KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 မုၢ်ထီကီၢ်ရ့ၣ်ဟီၣ်ကဝီၤပူၤ စးထီၣ်လၢလါယူၤ 1 သီဒီး တုၤ 30 သီအနံၤ တလါအတီၢ်ပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီး သုးကီၣ်ကးအဘၢၣ်စၢၤ တၢ်ဒုးကဲထီၣ်တ့ၢ်ဝဲ 122 ဘျီအဝ့ၢ် သုးကီၣ်ကးတကပၤသံဝဲ 60 ဂၤဒီး ဘၣ်ဒိဝဲ 19 ဂၤအဂ့ၢ် KNU မုၢ်တြီၤပာ်ဖျါဃာ်ဝဲန့ၣ်လီၤ. မ့မ့ၢ်လၢတၢ်ပၢၢ်ဆၢသုးပာ်ဖှိၣ်တပၤစ့ၢ်ကီး သုးက့နီၣ်ဂံၢ် 2 အပှၤသုးဖိခံဂၤသံဝဲဝံၤ သၢဂၤဘၣ်ဒိဝဲအဂ့ၢ် စံးဝဲန့ၣ်လီၤ. ဖဲလၢခံခီခံကပၤတၢ်ဒုးကဲထီၣ်အသးအကတီၢ် သုးကီၣ်ကးအကဘီယူၤဒုးသုး ဟဲတ့ၢ်လီၤမ့ၣ်ပိၢ်ဆူ ကမျၢၢ်ဖံးအီၣ်မၤအီၣ်လီၢ်ကျဲအပူၤ ဘူးထီၣ် 600 ဖျၢၣ်ဝံၤ တကးဘၣ် ဟဲတ့ၢ်လီၤမ့ၣ်ပိၢ် 27 ဖျၢၣ်လၢ drone အဃိ ကမျၢၢ်ဟံၣ်လွံၢ်ဖျၢၣ် သီခါပၠးတဖျၢၣ်ဒီး တၢ်သိၣ်လိကၠိတဖျၢၣ်စ့ၢ်ကီး ဟးဂီၤကွံာ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. အပူၤကွံာ်လါမ့ၤဒီတလါအကတီၢ် မုၢ်ထီကီၢ်ရ့ၣ်ဟီၣ်ကဝီၤပူၤ သုးကီၣ်ကးလဲၤတ့ၢ်လီၤမ့ၣ်ပိၢ် 1000 ဖျၢၣ်ဆူ ကမျၢၢ်အိၣ်ဒူသဝီ ကမျၢၢ်ဖံးအီၣ်မၤအီၣ်လီၢ်ကျဲတဖၣ်အပူၤအဃိ ကမျၢၢ်ဟံၣ်တၢ်သူၣ်ထီၣ်တဖၣ်ဒီး တၢ်ဖံးအီၣ်မၤအီၣ်လီၢ်ကျဲတဖၣ် ဆၣ်ဖိကီၢ်ဖိတဖၣ်စ့ၢ်ကီး ဟးဂူာ်ဟးဂီၤကွံာ်ဝဲန့ၣ်လီၤ. လၢန့ၣ်အမဲာ်ညါ ဖဲအပူၤကွံာ်လါမ့ၤဒီတလါအတီၢ်ပူၤစ့ၢ်ကီး မုၢ်ထီကီၢ်ရ့ၣ်အပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီး သုးကီၣ်ကးအဘၢၣ်စၢၤ တၢ်ဒုးကဲထီၣ်တ့ၢ်ဝဲ 107 ဘျီအဝ့ၢ် သုးကီၣ်ကးတကပၤသံဒီးဘၣ်ဒိခဲလၢာ်အိၣ်ဝဲ 60 ဂၤဃၣ်ဃၣ်န့ၣ်လီၤ.